ဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါ ယဟံးန့ၢ်ဝဲဒၣ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါ ယခိၣ်တီလၢယိၤကျိာ် တဲဝဲ เกาหลีเหนือยืนยัน ส่งทหารไปร่วมรบกับรัสเซีย ต่อสู้ในสงครามกับยูเครน အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ North Korea အၢၣ်လီၤဝဲဒၣ်လံ လၢဆှၢဃီၤဝဲဒၣ်အသုး လဲၤဒုးစၢၤဝဲဒၣ် Russia အတၢ်လၢ Ukraine အကီၢ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်ကွဲးလီၤ 28 4 2025 ဖဲမုၢ်ဃ့ၢ်လီၤ 3 နၣ်ရံၣ် 36 ပနံးန့ၣ်လီၤ. တၢ်တခါအံၤန့ၣ်ဒီး ပထံၣ်ဘၣ်လၢ Ukraine အတၢ်ကစီၣ်န့ၣ်ဒုးပာ်ဖျါထီၣ်ဝဲဒၣ်ဖးယံာ်လံ, တဲဝဲဒၣ်လၢပှၤလၢအသူဝဲသ့ၣ်တဖၣ်ခးသံဝဲတနီၤ ဒီးဖီၣ်ချုးတနီၤ မ့ၢ်ပှၤ Korea တဲဝဲဒၣ် North Korea သုးန့ၣ်လီၤ. ဘၣ်ဆၣ်သနာ်က့ဒီး ပှၤဃိကွၢ်ထၢၣ်မီၢ်န့ၣ်ဒုးတၢ် အအိၣ်ဒီးအဝဲဒၣ် Russia အလံာ်အလဲၢ်သ့ၣ်တဖၣ် တၢ်မ့ၢ်တၢ်မဲာ်သၣ်န့ၣ်ဒုး တၢ်တမ့ၢ် Russia မဲာ်သၣ်ဘၣ် ပှၤသ့ၣ်ညါ နီၢ်တနီၤနီၤန့ၣ်ဒီး ပှၤဖီၣ်ချုးကတိၤတၢ်ဒီးကတိၤထဲ Korea ကျိာ်, ဖဲန့ၣ်အခါန့ၣ်ဒုး Ukraine ဒုးတဲဖျါထီၣ်ဝဲဒၣ်ဖးယံာ်လံ, ဘၣ်ဆၣ်သနာ်က့ဒီးန့ၣ်ဒီး တဘၣ်တၢ်အၢၣ်လီၤဝဲဒၣ်လၢ အဝဲ North Korea ဒီးလၢ Russia ဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ် ကကးအံၤ တဲဝဲဒၣ်ဖဲ 28 4 2025 အဝဲ North Korea တၢ်ကစီၣ်သန့တခါ KCNA အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢအဝဲအံၤမ့ၢ်ဝဲဒၣ်တိခိၣ်ကတၢၢ်တဘျီ လၢ North Korea အၢၣ်လီၤတူၢ်လိာ်ဝဲဒၣ် လၢဆှၢဃီၤဝဲဒၣ်ပှၤသုးဖိသ့ၣ်တဖၣ် လဲၤဒုးစၢၤဝဲဒၣ် Russia အတၢ်လၢ Ukraine အကီၢ်ပူၤ ဟဲသးခီဖျိလၢ တဲဝဲဒၣ် အသုဝဲအကီၢ်ခိၣ် Kim Jong Un ဟ့ၣ်လီၤဝဲဒၣ်တၢ်ကလုၢ်န့ၣ်လီၤ. Kim Jong Un အတၢ်ကလုၢ်မ့ၢ်လီၤဒုးမတၤမး အဝဲဒၣ်တြီဆၢဝဲဒၣ်တဘူၣ်ဘၣ်. ဘၣ်မနုၤအဃိသတးလဲၣ် ပှၤဝဲန့ၣ်လၢ North Korea အကီၢ်န့ၣ်ဒုး က့ၤဆိကမိၣ်သးပှၤဝဲန့ၣ် ဒိၣ်န့ၢ်ကစၢ်ယွၤ, ဘၣ်တဘၣ်ကစၢ်ယွၤပာ်ပျံၤဝဲတထဲသိးဒီး Kim Jong Un ဘၣ်. ဝံၤဘျီန့ၣ် တဲဝဲဒၣ်ဒ်သိးဒီးတၢ်ဒုးအဘျီဝဲအံၤန့ၣ် အသုဝဲသ့ၣ်တဖၣ်န့ၣ်ဒီး ကအိၣ်ဒီးတၢ်မၤနၢၤ အခီပညီန့ၣ်ဒီး ကမၤစၢၤသကိးဝဲဒၣ် Russia လၢကနၢၤဝဲဒၣ် Ukraine န့ၣ်လီၤ. ဒီးအသုဝဲသ့ၣ်တဖၣ်န့ၣ် North Korea သုးသ့ၣ်တဖၣ်န့ၣ်ဒီး ဘၣ်တၢ်လဲၤပျၢ်လီၤအီၤ လၢ Russia အကီၢ်ပူၤ တၢ်လီၢ်တတီၤကိးဝဲဒၣ်လၢ Kursk တတီၤဃီလၢ Ukraine လဲၤနုာ်လီၤပၢဝဲဒၣ် Russia အတၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခီဖျိလၢ North Korea ဆှၢဃီၤဝဲဒၣ်သုးဒ်အံၤန့ၣ် ဖျါဝဲဒၣ်လၢကီၢ်ခံဘ့ၣ် အတၢ်ရ့လိာ်မုာ်လိာ်န့ၣ် ဃံးဃီၣ်ဒီးကလး ခီပညီ Russia ဒီး North Korea ကီၢ်န့ၣ် အိၣ်ဒီးအတၢ်ရ့လိာ်မုာ်လိာ်ဃံးဃီၣ်ဒီးလၢ နကဲးနခွဲးနထုးထူၣ်ဖျဲးအီၤတန့ၢ်ဘၣ်န့ၣ်လီၤ. ပှၤဃံးပနံးဃီလီၤ တဲဝဲဒၣ် ကီၢ်ခံဘ့ၣ်အတၢ်ရ့လိာ်သးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကးအံၤ Kim Jong Un အဝဲ ဆၢတဲာ်ဝဲဒၣ်လၢဆှၢဃီၤဝဲဒၣ်အသုးလၢကလဲၤဒုးစၢၤဝဲဒၣ် Russia အတၢ်န့ၣ် မ့ၢ်ဝဲဒၣ်ဒ်သိးဒီး တဲဝဲအသုဝဲသ့ၣ်တဖၣ်အတၢ်အၢၣ်လီၤလီၤ. အၢၣ်လီၤသကိးဝဲဒၣ်ကကလဲၣ်န့ၣ် တဲဝဲဒၣ် ဖဲလၢအသုဝဲ ကီၢ်ခိၣ်ကီၢ်နၢ်ခံဂၤလၢလဲၤအိၣ်သကိးလိာ်သး Kim Jong Un လဲၤလၢ Putin အအိၣ် Putin ဟဲဟးလၢ Kim Jong Un အအိၣ် အဃိသတးဒီးန့ၣ်ဒီး ကဲထီၣ်ဝဲဒၣ် တၢ်ရ့လိာ်မုာ်လိာ်ဘူးဘူးတံၢ်တံၢ်အဃိသတး အသုဝဲသ့ၣ်တဖၣ်မၤဝဲဒၣ်တၢ်အၢၣ်လီၤတခါ ယိၤကိးဝဲဒၣ်လၢ สนธิสัญญาความร่วมมือทางยุทธศาสตร์ ระหว่างเกาหลีเหนือและรัสเซีย အတၢ်အၢၣ်လီၤတခါအံၤန့ၣ် မ့ၢ်ဝဲဒၣ် ဒုးယၤအတၢ်မၤသကိးလၢ Russia ဒီးလၢ North Korea န့ၣ်လီၤ. နလဲၤမၤတၢ်အၢၣ်လီၤကန့ၣ်န့ၣ် ဒုးသးအခီပညီ တၢ်ဒုးမ့ၢ်ကဲထီၣ်လၢ Russia ကီၢ် North Korea ဘၣ်လဲၤခးစၢၤ, North Korea အတၢ်ဒုးမ့ၢ်ကဲထီၣ် Russia ဘၣ်ဟဲခးစၢၤ. တၢ်ကစီၣ် KCNA ပာ်ဖျါထီၣ်ကဒီးဝဲဒၣ်ကကးအံၤ တဲဝဲဒၣ်အသုဝဲကီၢ်ခိၣ် ဒီးဒိၣ်စိဒိၣ်ကမီၤဒိၣ်န့ၢ်ယွၤ Kim Jong Un ပာ်ဖျါထီၣ်ဝဲဒၣ် ကကးအံၤ ကွဲးဝဲဒၣ်လၢယိၤကျိာ် တဲဝဲ พวกเขาต่อสู้เพื่อความยุติธรรม တဲဝဲဒၣ် Russia န့ၣ် အသုဝဲသ့ၣ်တဖၣ်န့ၣ် တြီဆၢ Ukraine န့ၣ် ဒုး Ukraine န့ၣ် မ့ၢ်ဒ်သိးဒီးတၢ်မ့ၢ်တၢ်တီအဂီၢ်လီၤ. အဝံသးစူၤ တဲဝဲသးသုးသ့ၣ်တဖၣ်လၢသးလဲၤပျၢ်လီၤန့ၣ် အလဲၤဒုးတၢ်လၢတၢ်မ့ၢ်တၢ်တီအဂီၢ်လီၤ. ဒီးသးသုးသ့ၣ်တဖၣ်န့ၣ် တဲဝဲဒၣ် မ့ၢ်ဝဲဒၣ်မၤထူရၤ လၢ North Korea အခၢၣ်စး လၢလဲၤဒုးစၢၤဝဲဒၣ်တၢ် အဃိသတးဒီးန့ၣ် တဲဝဲအဝဲအံၤန့ၣ် မ့ၢ်ဝဲဒၣ်တၢ်လၤတၢ်ကပီၤ ဒိၣ်ဒိၣ်မုၢ်မုၢ်လၢ ကီၢ်ဒီသိၣ်ခံဘ့ၣ်အံၤအခၢၣ်စးန့ၣ်လီၤ. ပှၤပာ်ဝဲဒၣ်ပတီၢ်ထီဂ့ၤမးဒၣ် လၢမၤထူရၤအပတီၢ်ညါ အခီပညီန့ၣ် အဲၣ်ဒိးတဲဝဲဒၣ်လၢနမ့ၢ်လဲၤသံလၢ Russia ကီၢ်ပူၤဒၣ်လဲာ်န့ၣ် နလဲၤတုၤဒီး Ukraine အခါ နမ့ၢ်သံလၢတၢ်ဒုးပျီပူၤန့ၣ် နတလီၤဆီဒီး နအိၣ်လၢ Korea ကီၢ်, နအိၣ်လၢ North Korea ကီၢ် နကဲမၤထူရၤဘၣ် တဲဝဲ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢ Vladimir Putin Ukraine ဝံသးစူၤ အဝဲ Russia အကီၢ်ခိၣ်သနာ်က့ အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢသးစံးဘျုးဘၣ် Kim Jong Un North Korea အကီၢ်ခိၣ်ဒိၣ်စိဒိၣ်ကမီၤတဂၤအံၤဒိၣ်မးလီၤ. တဲဝဲဒၣ်ဘၣ်မနုၤအဃိသတးလဲၣ် Kim Jong Un န့ၣ်န့ၣ် အဝဲဒၣ်မ့ၢ်ပှၤတဂၤ လၢအိၣ်ဒီး တၢ်စုလီၤဃုာ်လၢတၢ်မၤနၢၤတဘျီညါအံၤအပူၤစ့ၢ်ကီး ဒ်သိးဒီးပဝဲဒၣ် Kursk Russia အတၢ်လီၢ်တက့ၢ်ဃီ လၢ Ukraine လဲၤနုာ်လီၤပၢဝဲဒၣ်န့ၣ် ကဒိးန့ၢ်ဘၣ်က့ၤတၢ်သဘျ့အဂီၢ်န့ၣ် တဲဝဲဒၣ်မ့ၢ်တန့ၢ်အဝဲ North Korea အသုးသ့ၣ်တဖၣ်ဘၣ်အံၤန့ၣ် ပတၢ်န့ၣ်ဒုးကမ့ၢ်မးကျဲလၢအကီအခဲဒိၣ်မးန့ၣ်လီၤ. အဃိသတးဒီးန့ၣ်ဒီးအဝဲအံၤ တဲဝဲဒၣ်ပစံးဘျုးဘၣ်နၤဒိၣ်မး လၢနမၤစၢၤပှၤ လၢပမၤန့ၢ်က့ၤ Kursk ပတၢ်လီၢ်သ့ၣ်တဖၣ်လၢ Ukraine အစုပူၤန့ၣ်လီၤ. ပှၤစံးဘျုးစံးဖှိၣ်ဝဲဒၣ်ဖးန့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ကအံၤ Ukraine အပှၤဘၣ်မူဘၣ်ဒါပာ်ဖျါဝဲဒၣ်လၢ North Korea အသုး လၢလဲၤနုာ်လီၤဒုးစၢၤဝဲဒၣ် Russia တၢ်လၢ Kursk အတၢ်လီၢ်န့ၣ်ဒီး ကအိၣ်ဝဲဒၣ်အဂၤ 140,000 ဂၤ, ဝံၤဘျီန့ၣ်ဒီးလၢခံဆှၢအါထီၣ်ကဒီးဝဲဒၣ် 3,000 ဂၤ, အခီပညီ 14, 5, 7, ခဲလၢာ် 170,000 ဂၤ, တၢ် 3,000 လၢပှၤလဲၤဆှၢက့ၤလၢတၢ်လီၢ်ခံန့ၣ်ဒီး တဲဝဲဒၣ်လဲၤဆှၢပှဲၤထီၣ်က့ၤဝဲဒၣ်အသုး လၢအသံဒီးလၢအဘၣ်ဒိသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ်ဒီးတဲဝဲဒၣ်လၢခီဖျိလၢတဲဝဲဒၣ် အဝဲ North Korea အသုးသ့ၣ်တဖၣ်န့ၣ်ဒီး အသုဝဲတအိၣ်ဒီးတၢ်စုကဝဲၤ လၢ လဲၤထီၣ်လဲၤထီဘၣ်, ဒီးအသုဝဲသ့ၣ်တဖၣ်တအိၣ်ဒီး တၢ်လဲၤခီဖျိလၢတၢ်ဒုးတၢ်ယၤဘၣ်အဃိန့ၣ်ဒီး ဘၣ်ထံးဝဲဒၣ်ဒီး Ukraine အ drone လၢအဟဲယူၤဝဲဒၣ်အကလုာ်ကလုာ်ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ ပြံမ့ၢ်ဂ့ၤ သွါမ့ၢ်ဂ့ၤသ့ၣ်တဖၣ်န့ၣ် မ့မ့ၢ်တိခိၣ်တစ့ၢ်န့ၣ်ဒုးတဲဝဲဒၣ်ပှၤ North Korea အဆိကမိၣ်လီၤသးလၢအကဲလၢကဲလ့ ဒ်သိးဒီးအကဲဝဲဒၣ် robot န့ၣ် အခီပညီန့ၣ် ဘၣ်ဒီးကျိတနုာ်ဘၣ် ဘၣ်ဒီးကျိ တဘၣ်နီတမံၤဘၣ်, ဆိကမိၣ်လီၤသးကကန့ၣ်မး ဘၣ်မတၤလဲၣ် အကီၢ်ခိၣ်တၢ်သိၣ်လိအီၤလၢပမ့ၢ်ပှၤပံပှၤကျၢၤဒီး လဲၤခးက့ၤ Russia တၢ်တိခိၣ်ဆၢထၢၣ်ခးပၠီလဲၣ် တဲဝဲဒၣ်, မ့ၢ်ဝဲလဲၣ် ပှၤတဂၤဒၣ်နတိဒီး Ukraine အကျိဒ်နခးနထံၣ်ဖျိသၢဂၤဒီး မ့ၢ်လၢခံန့ၣ် နတၢ်ဆှါထီၣ်က့ၤလီၤ တဲဝဲဒၣ်, တမ့ၢ်နတၢ်ဂဲၤနီတမံၤဘၣ်, တမ့ၢ်နတၢ်ဂဲၤနီတစဲးဘၣ် တဲဝဲဒၣ်. အဃိသတးဒီးတိခိၣ်တစ့ၢ်န့ၣ် တဲဝဲဒၣ်ပှၤ North Korea သုးပဲလီၤကွံာ်အထၢၣ်ဖဲန့ၣ်န့ၣ် စှၤဝဲလံ. အဃိသတးဒီးန့ၣ် ပှၤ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  တဲဝဲဒၣ် လၢခံဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် ဘၣ်ဆီတလဲက့ၤဝဲဒၣ်တၢ်ဒုးမဲာ်သၣ် ဆၢထၢၣ်ခးတၢ်တပံတကျၢၤဒ်သိးလၢညါလၢၤဘၣ် တဲဝဲ. တပျၢ်ညါန့ၣ် ဆိးက့ၤခိၣ်လဲၤလဲၤကလးန့ၣ် ဆၢထၢၣ်ခးက့ၤတၢ်ဘၣ်ဘူးတဘူၣ်ထီၣ်လၢၤဘၣ်ဃီ. တၢ်ကစီၣ်န့ၣ်ဒီးကွဲးဝဲဒၣ်ကကန့ၣ်လီၤ. ဘၣ်ဆၣ်နာ်က့ယမၤပိၣ်ထီၣ်က့ၤတစဲးဖိဒ်သိးဒီးပှၤကွၢ်တၢ်ဖိသ့ၣ်တဖၣ်ကွၢ်ဝဲဒၣ်ကပျီၣ်အဂီၢ်န့ၣ်လီၤ. ကဲ တၢ်ကစီၣ်တခါန့ၣ်ဒုးကွဲးဝဲဒၣ်တုၤဖဲအံၤလီၤ. မ့ၢ်တဲဘၣ်ဃးဒီးကီၢ်ခံဘ့ၣ်အဂ့ၢ် မၤသးရှဲထီၣ်ကဲးကဲးနၤပှၤတဂၤ. Okay ယၤဒီး အဝဲအံၤမ့ၢ်ဝဲဒၣ် Russia မ့ၢ်ဂ့ၤ North Korea မ့ၢ်ဂ့ၤ အဝဲအၢၣ်လီၤဝဲဒၣ်လၢနီၢ်ကစၢ်လံ တဲဝဲဒၣ်လၢ ပဝဲဒၣ်ကီၢ်ခံဘ့ၣ်အံၤ အိၣ်ဒီးတၢ်မၤစၢၤလိာ်သးလၢဒုးယၤတကပၤန့ၣ်လီၤ. North Korea သနာ်က့အၢၣ်လီၤဝဲဒၣ် လၢသးဆှၢဃီၤသးသုး လဲၤဒုးစၢၤ Russia အတၢ်စ့ၢ်ကီးန့ၣ်လီၤ. ကဲ အဝဲအံၤမ့ၢ်ဝဲဒၣ်တဟါညါအံၤတၢ်ကစီၣ် လၢ Ukraine ဒီး Russia အတၢ်ဒုးအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.